ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါအံၤန့ၣ်ဒီး ယကဟံးန့ၢ်ဝဲဒၣ်တၢ်ကစီၣ်တခါ လၢအဝဲကွဲးဖျါထီၣ်ဝဲဘၣ်ဃးဒီးသိၣ်မှံၤသၢဖုအတၢ်ဟူးတၢ်ဂဲၤ လၢအပူၤကွံာ်ခဲခါအံၤဒီးဆူမဲာ်ညါ. ဘၣ်မနုၤအဃိသတးလဲၣ်န့ၣ် တၢ်လၢသိၣ်မှံၤသၢဖုအသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ဒ်သိးဒီးပသ့ၣ်ညါအသိးလီၤ. ဟူးဂဲၤဘၣ်ဝဲဒၣ်တဘျ့တဆီဘၣ် ခီဖျိလၢတရူးဂီၤစုဂီၤခီၣ် တရူးဆီၣ်သနံးအသုဝဲသ့ၣ်တဖၣ် ဝံၤဘျီန့ၣ်ဒီး ကိးအသုဝဲသ့ၣ်တဖၣ် လဲၤအိၣ်ဖှိၣ်လဲၤထံၣ်လိာ်သးဒီးပယီၤသုးပဒိၣ်သ့ၣ်တဖၣ်န့ၣ် တလီၢ်လီၢ်တလီၢ်လီၢ်လီၤ. တနံၣ်န့ၣ် လဲၤထံၣ်လိာ်သးဒီး နေပြည်တော် ပဒိၣ်တဘျီဘျီ ခံဘျီဘျီ ခံဘျီဘျီ သၢဘျီဘျီ, ဒီးတရူးခီန့ၣ်ဒီး ခိးကဲဝဲဒၣ်ပွဲစားလၢတၢ်ဘၢၣ်တီၤ ကွဲဝဲဒၣ်လၢန့ၣ်တဖု ကွဲဝဲဒၣ်လၢအံၤတဖု လဲၤထံၣ်လိာ်သး, ကတၢၢ်ကတၢၢ်န့ၣ်ဒီး လဲၤထံၣ်လိာ်သးဝံၤ တၢ်မုာ်တၢ်ခုၣ်အိၣ်ထီၣ်တတဲာ်တတီၤဝံၤဘျီ ဟဲက့ၤကဲလီၤကဒီးသးဒီးလံ, ဘၣ်ဘျီဘျီ တမ့ၢ်လၢဘၣ်ဘျီဘျီဘၣ် အါဒၣ်တၢ်တက့ၢ်လီၤ. အါဒၣ်တၢ်တက့ၢ်လၢပထံၣ်ဘၣ်လၢပယီၤမ့ၢ်ပှၤလၢအစးထီၣ်ဆိကဒါတၢ်ဒုးဒီးသိၣ်မှံၤသ့ၣ်တဖၣ်ထီဘိန့ၣ်လီၤ. အဃိသတးဒီးန့ၣ် ယဆိကမိၣ်သး မ့မ့ၢ်လၢတၢ်ဂ့ၢ်မ့ၢ်မၤသးဒ်အံၤန့ၣ်ဒီး တရူးကပာ်ဒ့ၣ်ပာ်ကမၣ်လၢသိၣ်မှံၤသ့ၣ်တဖၣ်တသ့ဘၣ်. ဘၣ်မနုၤအဃိသတးလဲၣ် ပယီၤပဒိၣ်တဖုအံၤလီၤ မ့ၢ်ပှၤလၢအစးထီၣ်ဆိ ဟူးထီၣ်ဆိဝဲဒၣ် ဆဲးခွဲးထီၣ်ဆိဝဲဒၣ် ဒ်သိးဒီး တၢ်ဒုးသ့ၣ်တဖၣ်သုတပတုာ်ကွံာ်သးအဂီၢ်တဂ့ၤန့ၣ်လီၤ. တနံၤညါအံၤ တၢ်ကစီၣ်န့ၣ် ဟံးဝဲဒၣ်လၢ Manager Online အဝဲကွဲးဃာ်ဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲဒၣ် พันธมิตรกลุ่มติดอาวุธชาติพันธุ์ในพม่ายืนยันไม่หยุดโจมตี ย้ำเป้าหมายหลักโค่นล้มรัฐบาลทหาร အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီကွဲးဃာ်ဝဲဒၣ်လၢပှၤကညီကျိာ်တဲဝဲဒၣ်ကကအံၤ သိၣ်မှံၤဒီးကလုာ်ဒူၣ်လၢအဟူးဂဲၤဝဲဒၣ် လၢကီၢ်ပယီၤပူၤသ့ၣ်တဖၣ်န့ၣ် အသုဝဲပာ်ဖျါထီၣ်ဝဲဒၣ်လံ တဲဝဲတပတုာ်ကွံာ် တၢ်ဒုးလိာ်သးဒီးသုးပဒိၣ်တဖုအံၤဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ် ပတၢ်မုၢ်လၢ်ကွၢ်စိအဒိၣ်ကတၢၢ်န့ၣ် မ့ၢ်ဒၣ်တၢ်ကမၤလီၤပှီၢ်ကွံာ်ဝဲဒၣ်သုးပဒိၣ်တဖုအံၤအတၢ်စိတၢ်ကမီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ အခီပညီန့ၣ်ဒီး နကမၤလီၤပှီၢ်ကွံာ်သုးပဒိၣ်အတၢ်စိတၢ်ကမီၤအံၤန့ၣ်ဒီး နလဲၤပတုာ်ကွံာ်တၢ်ဒုးဒုး အဲၣ်ဒိးတဲဝဲဒၣ်လၢနလဲၤပတုာ်ကွံာ်တၢ်ဒုးလၢနတၢ်မုၢ်လၢ်တိာ်ပာ်ကဲထီၣ်သးသ့နီၢ်ခီဝဲလဲၣ်. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ မဟါတနံၤ ဖဲ 3 11 2024 ဖဲမုၢ်နၤခီ 8 နၣ်ရံၣ်ဒီး 9 ပနံးန့ၣ်လီၤ. အတၢ်ကစီၣ်ခိၣ်တီဒီးခိၣ်တီဖီလာ်န့ၣ် ကွဲးဝဲဒၣ်ဒ်သိးသိးလီၤ. အဃိန့ၣ်ဒီး ယဆိကမိၣ်သးလၢယတတဲဂၢၢ်ညီတံၤသကိးလၢတၢ်ကစီၣ်ခိၣ်တီအဖီလာ်လၢၤဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါကကအံၤ တဲဝဲဒၣ်စးထီၣ်လၢ မဟါတနံၤ လါ November 27 သီ သၢဝးခံနွံ သုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ်ဒီး မ့ၢ်ဝဲဒၣ် သိၣ်မှံၤသၢဖုလၢအစိာ်တၢ်စုကဝဲၤသ့ၣ်တဖၣ် အသုဝဲပာ်ဖှိၣ်ထီၣ်အသး ဒီးဆီၣ်ဖျိးကွံာ်ဝဲဒၣ်ပယီၤသုးပဒိၣ် ဒီးဟူးဂဲၤဝဲဒၣ်လၢယိၤဒိၣ်ကလံၤစိးတကပၤ တုၤဝဲဒၣ်လၢတရူးဒီးပယီၤအကီၢ်ဆၢသ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်သိၣ်မှံၤသၢဖုဒ်သိးဒီးပသ့ၣ်ညါတ့ၢ်လံအသိး ပၣ်ဃုာ်ဝဲဒၣ်တအၣ် TNLA ပၣ်ဃုာ်ဝဲဒၣ် MNDAA ပၣ်ဃုာ်ဝဲဒၣ် AA သ့ၣ်တဖၣ် ပှၤသၢဖုအံၤန့ၣ် အတၢ်ပညိၣ်ကွၢ်စိန့ၣ် တဲဝဲဒၣ် မ့ၢ်ဒ်သိးဒီးကဒုးလီၤဝဲဒၣ်အသးဒီးပယီၤ ဒီးကမၤလီၤပှီၢ်ကွံာ်ဝဲဒၣ်သုးပဒိၣ်တဖုအံၤ ဒီးကဒီသဒၢဝဲဒၣ်ကမျၢၢ်အသးသမူ ဝံၤဘျီန့ၣ် တဲဝဲဒၣ် เข้าควบคุมพื้นที่เพิ่มเติม ป้องกันการโจมตีทางอากาศ တဲဝဲဒၣ်လၢ မၤလဲၢ်ထီၣ်ဝဲဒၣ်တၢ်လီၢ်တၢ်ကျဲဒ်သိးဒီးပယီၤသုးသုတဟဲစူးလီၤအသုဝဲသ့ၣ်တဖၣ် ဒီးကျိချံပှၤသၣ်တဂ့ၤ ဒီးကျိဖးဒိၣ်သ့ၣ်တဖၣ်တဂ့ၤ ဝံၤဘျီန့ၣ်ဒီး တဲဝဲဒၣ်လၢ အတၢ်ပညိၣ်ဆူမဲာ်ညါတခါန့ၣ် မ့ၢ်ဒ်သိးဒီးကမၤလ့ၤတုၤလ့ၤတီၤကွံာ်ဝဲဒၣ် online တၢ်လံၣ်အီၣ်လီအီၣ်သ့ၣ်တဖၣ်န့ၣ်လီၤ. မ့မ့ၢ်တၢ်တခါန့ၣ်ဒုး ပထံၣ်ဘၣ်ကစီဒီနၤ ဖဲသုဝဲဟူးဂဲၤဝဲဒၣ်သီသီန့ၣ် လူၤဖီၣ်ဘျ့ၣ်ဘျံးဝဲဒၣ် တရူးပှၤဟးလံၣ်အီၣ်ဆၣ်သ့ၣ်တဖၣ်န့ၣ် ချုးအဂၤလၢကထိအံၤ ဆှၢန့ၢ်ဝဲဒၣ်တရူးန့ၣ် တရူးပဒိၣ်ဟဲဟံးန့ၢ်ဝဲဒၣ်န့ၣ် တစှၤဘျီဘၣ်. အဃိသတးဒီးန့ၣ်ဒီး ဒ်သိးဒီးတၢ်တခါအံၤ အဝဲပာ်ဖျါဝဲဒၣ်အသိးဒုး မၤဝဲဒၣ်ဂ့ၤမး ပာ်ဖျါထီၣ်ဝဲဒၣ်ကကန့ၣ်ဒီး မၤဝဲဒၣ်န့ၣ်လီၤ. အဃိသတးဒီးန့ၣ် နတရူးလံၣ်အီၣ်လီအီၣ်ဆၣ်သ့ၣ်တဖၣ်န့ၣ် ပဟဲဂုၤကဒါက့ၤခံလၢသူမှဲကၢၢ်ခိၣ်ဃီဒီး လၢပာ်ဃီတၢ်တၢ်မၤတံာ်တာ်အီၤတအိၣ်ဘၣ် တၢ်ဘၣ်မုာ်ကၢၢ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ TNLA အပှၤကတိၤတၢ်ပၢတဂၤ အဝဲပာ်ဖျါထီၣ်ဝဲဒၣ်ကကအံၤလၢယိၤကျိာ် တဲဝဲ ปฏิบัติการจะดำเนินต่อไปจนกว่ารัฐบาลทหารพม่า จะลงจากอำนาจ ဒုးယၤအတၢ်ဟူးတၢ်ဂဲၤန့ၣ် ကလဲၤဒံးဒၣ်တၢ်အသးလီၤ. ပကမၤဝဲဒၣ်တုၤလၢပယီၤသုးတဖုအံၤ စံၣ်လီၤကွံာ်လၢတၢ်စိတၢ်ကမီၤပူၤ. အဃိသတးဒီးန့ၣ် ပတၢ်ဟူးတၢ်ဂဲၤလၢဒုးယၤန့ၣ် မ့ၢ်ဝဲဒၣ်တၢ်လၢအရ့ဒိၣ်ကတၢၢ် မ့ၢ်ဝဲဒၣ်တၢ်အသးလၢပတၢ်ဟူးတၢ်ဂဲၤတဘျီညါအံၤန့ၣ်လီၤ. နမ့ၢ်ပတုာ်ကွံာ်န့ၣ်ဒုး အခီပညီ နတၢ်ဟူးတၢ်ဂဲၤတအိၣ်ဘၣ်ဒီး နကလဲၤမၤလီၤပှီၢ်ပယီၤသုးတသ့ဘၣ်န့ၣ်လီၤ. ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢခဲမဟိတနံၣ်န့ၣ် ဖဲအသ့ဖဲအဘၣ်န့ၣ်ဒီး ပဂုာ်ကျဲးစၢးဒုးအိၣ်ထီၣ်ဝဲဒၣ် ကွဲးလီၤဝဲဒၣ်လၢ จัดตั้งรัฐบาลปฏิวัติ ပှၤထီဒါတၢ်အပဒိၣ် တဲဝဲဒၣ်ကကးန့ၣ် အသုဝဲအတၢ်တိာ်ပာ်အိၣ်ယၤန့ၣ် ကဒုးအိၣ်ထီၣ်ဝဲဒၣ်ပှၤထီဒါတၢ်အပဒိၣ်တဖု အခီပညီပဒိၣ်တဖုန့ၣ်ဒုး ယဆိကမိၣ်သး တလီၤဆီဒီး NUG ဘၣ် အဝဲဒၣ်ကပုာ်ဝဲဒၣ်ပယီၤဖးန့ၣ်လီၤ ယဆိကမိၣ်ကန့ၣ် ဘၣ်ဆၣ်နာ်က့ဒီးတၢ်တဒူၣ်အံၤန့ၣ်ဒုး မ့ၢ်ကပာ်ဖှိၣ်ထီၣ်သးပှဲၤဒူၣ်ပှဲၤထၢလဲၣ် ပတဲတသ့ဘၣ်. ဝံၤဘျီန့ၣ်ဒီး အဝဲကွဲးကဒီးဝဲဒၣ်စးထီၣ်လၢအသုဝဲသ့ၣ်တဖၣ်တၢ်ဟူးတၢ်ဂဲၤဖဲအပူၤကွံာ်န့ၣ်ဒီး Manager Online တဲဝဲဒၣ်လၢမၤန့ၢ်ဝဲဒၣ်ဝ့ၢ်ဖးဒိၣ်ခဲလၢာ်န့ၣ် 16 ဖျၢၣ် စးထီၣ်ဝဲဒၣ်လၢ လါ October ဖဲမဟိတနံၣ်တုၤဝဲဒၣ်လၢ လါ January တၢ်တနံၣ်ညါအံၤ အဝဲန့ၣ်ဒီးမ့ၢ်ဝဲဒၣ်တၢဝးခံနွံ အတၢ်ဟူးတၢ်ဂဲၤတိခိၣ်တကမဲာ် ဒီးလၢခံဘျီန့ၣ်ဒီး တဲဝဲဒၣ်သုဝဲသ့ၣ်တဖၣ်တၢ်ဟူးတၢ်ဂဲၤဘၣ်ပတုာ်ကွံာ်ဆိအသးဟဲသးခီဖျိလၢ တရူးကွဲန့ၢ်ဆူၣ်ဝဲဒၣ်သိၣ်မှံၤသၢဖုအခၢၣ်စး ဒီးန့ၢ်ပံၤဒီး အခၢၣ်စးဒ်သိးတကလဲၤထံၣ်လိာ်သးလၢတရူးကီၢ် ကကတိၤသကိးတၢ်မုာ်တၢ်ခုၣ်န့ၣ်လီၤ. တရူးဘၣ်မတၤဒ်လဲၣ် အဝဲဘၣ်ဟဲဂီၤစုဂီၤခီၣ်ဒ်သိးလၢယသ့ၣ်ညါအသိးန့ၣ် တၢ်လၢတရူးန့ၣ် အဝဲတကွၢ်တၢ်လၢအဂုၤအဂၤဘၣ် ကွၢ်ဒၣ်အနီၢ်ကစၢ်ဒၣ်ဝဲအတၢ်ဘၣ်ဘျုးထဲတခါလီၤ. အခီပညီတၢ်ဒုးတၢ်ယၤဒ်ကဲထီၣ်န့ၣ်ဒီး အသုဝဲသ့ၣ်တဖၣ်အပစ္စည်းအတၢ်ဖိတၢ်လံၤ ကဟဲခီဃီၤဝဲဒၣ်လၢကီၢ်ပယီၤ ကဟဲဆါအီၣ်ဝဲဒၣ်အဂီၢ်န့ၣ် မၤဝဲဒၣ်တန့ၢ်ဘၣ်. အတၢ်ဟဲဝဲနုာ်အကျိၤအကျဲသ့ၣ်တဖၣ်န့ၣ် တဘၣ်ဂီၢ်လၢၤဘၣ်. အဃိန့ၣ်ဒီး ဆၢမုၢ်လၢ်ဝဲဒၣ်လၢလီၢ်ကဝီၤဖဲန့ၣ် တၢ်ဒုးတၢ်ယၤသုတအိၣ်တဂ့ၤ. တၢ်ဒုးတၢ်ယၤမ့ၢ်တအိၣ်ဘၣ်န့ၣ် တရူးနာ်က့န့ၣ် အီၣ်ဘၣ်ဝဲဒၣ်ကးကးလီၤ. အဃိသတးဒီးခီဖျိလၢတၢ်ဒုးတၢ်ယၤအိၣ်ယါအံၤန့ၣ် အီၣ်ဘၣ်ဝဲတကးကးဘၣ်. အဃိန့ၣ် ကွဲန့ၢ်ဆူၣ်ဝဲဒၣ် ပယီၤဒီးသိၣ်မှံၤအပဒိၣ်သ့ၣ်တဖၣ် ကလဲၤထံၣ်လိာ်သးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် ကကးအံၤ တၢ်ဒုးခံဝီတဝီတၢဝးခံနွံန့ၣ်ဒီး စးထီၣ်ကဒီးဝဲဒၣ်သးဖဲလါ June ဖဲအပူၤကွံာ်တဲဝဲဒၣ်, ဒီးဖဲန့ၣ်တၢ်တဝီညါဒုး ပှဲၤကံပှဲၤကီက့လီၤ. သိၣ်မှံၤသ့ၣ်တဖၣ်န့ၣ် ဂဲၤကလံၣ်တပှၢ်ကတၢၢ်ဖဲဝ့ၢ်လၢ်ၡိၣ်လၢ ယိၤဒိၣ်ကီၢ်တကပၤန့ၣ်ဒီး မၤန့ၢ်ဖၢပံးဝဲဒၣ် ပယီၤအသုးကလၢၤဖးဒိၣ်ကီၢ်ခီသုးလၢအကိးဝဲဒၣ်ကလံကိးတဘၣ်ဘၣ်နီၤ ဖးဒိၣ်လၢအအိၣ်ဝဲဒၣ်လၢဝ့ၢ်ကၠီၣ်မဲန့ၣ် တဲဝဲဒၣ် တဲဝဲဒၣ်တၢ်လီၢ်တတီၤအံၤန့ၣ် မ့ၢ်ဝဲဒၣ်သုးတၢ်လီၢ်တတီၤလၢကွၢ်ထွဲဝဲဒၣ်တၢ်လီၢ်ဖးလဲၢ်ဖးထီတုၤလၢမါဒလ့ညါ တဲဝဲဒၣ်ကကးန့ၣ် သိၣ်မှံၤသၢဖုမၤန့ၢ်ကွံာ်အတၢ်ဖျိးကွံာ်သွးကလးသုးဘၣ်. တၢ်ကစီၣ်ကွဲးကဒီးဝဲ မ့မ့ၢ်လၢကလုာ်ဒူၣ်လၢအဟူးအဂဲၤ လၢအဂၤသ့ၣ်တဖၣ်န့ၣ် လၢအသုဝဲသ့ၣ်တဖၣ်ပာ်ဃုာ်ပာ်ဂီၢ်ဝဲဒၣ်ဒီးတၢဝးခံနွံ အတၢ်ဟူးတၢ်ဂဲၤန့ၣ် အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢခီဖျိလၢပ ပာ်ဃုာ်ပာ်ဂီၢ်ဝဲဒၣ်လၢတၢဝးခံနွံ အတၢ်ဟူးတၢ်ဂဲၤအပူၤန့ၣ် ပသုးဖိသံၣ်ဖိသ့ၣ်တဖၣ်အိၣ်ဒီးအတၢ်လဲၤခီဖျိအါထီၣ်န့ၣ်လီၤ. အဃိသတးဒီးန့ၣ် ပသးဆူၣ်ထီၣ်လၢပကထီဒါပယီၤသုးသ့ၣ်တဖၣ် လၢပနီၢ်ကစၢ်ဒၣ်ဝဲပတၢ်လီၢ်တၢ်ကျဲန့ၣ်လီၤ. ခါခါအံၤန့ၣ် တဲဝဲဒၣ်ပသ့ၣ်ညါလီၤပသးလံ လၢပဂံၢ်ပဘါန့ၣ်အိၣ်ဆံးအါလဲၣ် ပသ့ၣ်ညါစ့ၢ်ကီး တဲဝဲဒၣ် เราควรสร้างกองกำลังของเราอย่างไรเพื่อค้น ပကသူၣ်ထီၣ်ပသုးသ့ၣ်တဖၣ်န့ၣ် ဒ်လဲၣ်ဒ်သိးဒီး ပကမၤဖျိးကွံာ်ဝဲဒၣ်ပယီၤသုးသ့ၣ်တဖၣ်အံၤန့ၣ် လၢအပူၤကွံာ်န့ၣ်ဒုး တဲဝဲဒၣ်ပတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဆူၣ်ဘၣ်တအါဘၣ်ခီဖျိလၢ ပတၢ်ဂံၢ်စၢ်ဘါစၢ်အိၣ်အါတလၢ တဲဝဲဒၣ် ဘၣ်ဆၣ်နာ်က့ဒီးတုၤမ့ၢ်လၢ ပဟူးဂဲၤပာ်ဃုာ်ပာ်ဂီၢ်ဝဲဒၣ်လၢတၢဝးခံနွံ သိၣ်မှံၤသၢဖုသ့ၣ်တဖၣ်အကျါန့ၣ်ဒုး တဝီညါအံၤ ပသ့ၣ်ညါလီၤပသးလံ ပသ့ၣ်ညါလီၤပသးလံ လၢပဂံၢ်ပဘါအိၣ်ဆံးအါလဲၣ် ပတၢ်လီၤတူာ်လီၤကာ်အိၣ်ဖဲလဲၣ် ပကဘၣ်မၤဂ့ၤထီၣ်က့ၤ ဒီးပဒုၣ်ပဒါန့ၣ် အတၢ်ဂံၢ်စၢ်အိၣ်ဖဲလဲၣ် ပသ့ၣ်ညါလံ. အဝဲန့ၣ်ပှၤလၢအဒုးသကိးတၢ်ဒီးအဝဲဒၣ်ရခၢၣ်ဖဲသိၣ်မှံၤသၢဖု အတၢ်ဟူးတၢ်ဂဲၤတဒူၣ်အဝဲပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ် ကကးအံၤ တဲဝဲဒၣ်တၢ်ဒုးလၢကဲထီၣ်ဝဲဒၣ်အသးလၢ ယိၤဒိၣ်ကလံၤစိးန့ၣ် ပှၤဒုးကဲထီၣ်ဝဲဒၣ်တၢ်သးတမုာ်ဘၣ်လၢတရူးအပဒိၣ်ဒိၣ်မး အဃိသတးဒီးန့ၣ် လါ August ဖဲအပူၤကွံာ်န့ၣ် ပှၤတရူးပာ်ဖျါထီၣ်တၢ်သူၣ်ဒိၣ်သးဖျိးလၢ ဒုးလိဝဲဒၣ်တၢ် လၢပယီၤဒီးတရူးအကီၢ်ဆၢန့ၣ် ခးဝဲဒၣ်ကျိချံနီၢ်ကီၢ်လီၤ. ထုးမးထုး ထုးမးထုးလီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါထီၣ်တၢ်ပနီၣ်တခါ ဒုးသ့ၣ်ညါဝဲဒၣ်သိၣ်မှံၤလၢပဝဲဒၣ်အံၤ တမ့ၢ်လၢပတဲလိၣ်ခိၣ်လိၣ်ကွဲသုဘၣ်, ပတဲသုတၢ်န့ၣ်ဒီးကနၣ်က့ၤ အဲၣ်ဒိးတဲဝဲဒၣ်ကကန့ၣ်ဧါသၢ ကဆီၣ်သနံးဝဲဒၣ်သိၣ်မှံၤသ့ၣ်တဖၣ်ဒ်သိးဒီးကပတုာ်ကွံာ်ဝဲဒၣ် အတၢ်ဟူးတၢ်ဂဲၤ ဒီးပယီၤသုးပဒိၣ်န့ၣ်လီၤ. အါနၤ ဒီးတၢ်ပှၤဝဲပှၤဒုၣ်ပှၤဒါလၢပယီၤဧၢ, နဲဒၣ်ဒီးတၢ်နအဲၣ်ဘၣ်ပယီၤဒီး နလဲၤဆီၣ်သနံးပှၤဂၤသ့ဝဲလဲၣ်. ပှၤဒုၣ်ပှၤဒါပှၤဘၣ်ခးဝဲ, ပှၤဒုၣ်ပှၤဒါနမၢပှၤအဲၣ်လီၤပှၤသးဒီး နကျဲၤမ့ၢ်သ့ကျဲၤမ့ၢ်ဘၣ်န့ၣ်ဒုး ပကတဲတမျိုးမး, ကျဲၤဒ်သိးဒီးပှၤသ့ၣ်တဖၣ်န့ၢ်ကဒါက့ၤအထံကီၢ်န့ၣ် ပတတဲနၤတၢ်နီတမံၤဘၣ်. အအံၤတၢ်နသံနကွၢ်လီၤထဲနကစၢ်တၢ်ဘၣ်ဘျုးတဂၤလီၤ. နဘၣ်ယိၣ်လၢနဆါတၢ်တန့ၢ်ဘၣ်, နဘၣ်ယိၣ်လၢနတၢ်ဟဲနုာ်တအိၣ်ဘၣ်အဃိဒီး နဆီၣ်သနံးန့ၢ်ဆူၣ်ပှၤဂၤတၢ်လီၤ. တၢ်ဝဲန့ၣ်မ့ၢ်ပှၤဂၤတၢ်ဂ့ၢ် ယိၤတဲဝဲ เรื่องของคนอื่น ไม่ใช่เรื่องของคุณ ไม่ใช่เรื่องของมึง တမ့ၢ်နတၢ်ဂ့ၢ်တၢ်ကျိၤဘၣ်, ဟဲမၤဆူၣ်တဂ့ၤ, မ့ၢ်တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤကကန့ၣ်န့ၣ်, အဃိသတးဒီးန့ၣ်ဒီး ပှၤလၢအပဲာ်ထံနီၤဖးတၢ်တဂၤ အဝဲတဲဝဲဒၣ်ကကအံၤ, တဲဝဲဒၣ်လၢတရူးအတၢ်ဆီၣ်သနံးန့ၣ်ဒုး မ့ၢ်ကဲထီၣ်တၢ်ဆီၣ်သနံး ဘၣ်ဆၣ်နာ်က့ တမ့ၢ်တၢ်လၢအဒိၣ်ဒိၣ်မုၢ်မုၢ်ဘၣ်. အကတၢၢ်ဘျီန့ၣ် တဲဝဲဒၣ်တၢ်ဒုးတၢ်ယၤသ့ၣ်တဖၣ်န့ၣ် ကဘၣ်ကဲထီၣ်ကဒါအသးဒ်လီၢ်လီၢ်လီၤ. ပှၤလၢအပဲာ်ထံနီၤဖးတၢ်တဂၤတဲဝဲဒၣ်ကကန့ၣ် ဒီးအဝဲဒၣ်စံးကဒီးဝဲဒၣ် ကကအံၤ တဲဝဲဒၣ်လၢ ကလုာ်ဒူၣ်လၢအဂုၤအဂၤသ့ၣ်တဖၣ် အသုဝဲသ့ၣ်တဖၣ်န့ၣ် တဲဝဲဒၣ်ဟူးဂဲၤဒံးဒၣ်တၢ်လၢအသုဝဲသ့ၣ်တဖၣ် အနီၢ်ကစၢ် အလီၢ်ကဝီၤလီၤ. ဒီးဒ်သိးဒီးသးသ့ၣ်ညါအသိးန့ၣ် တဲဝဲဒၣ်ကလုာ်ဒူၣ်ကိးဖုဒဲး အတၢ်ဟူးတၢ်ဂဲၤလၢတဘျီညါအံၤန့ၣ် အသုဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကဘၣ်လဲၤကတၢၢ်က့ၤဝဲဒၣ် ဖဲနေပြည်တော်န့ၣ်လီၤ. အဝဲန့ၣ်ပှၤလၢအပဲာ်ထံနီၤဖးတၢ်တဂၤတဲဝဲဒၣ်ကကန့ၣ် အခီပညီန့ၣ်ဒုး မ့ၢ်အိၣ်ဘၣ်ဖုးဒ်သိးဒီးပှၤတဂၤတၢ်ပဲာ်ထံနီၤဖးန့ၣ် အခီပညီကလုာ်ဒူၣ်ကိးဖုဒဲး ကညီဧါ ကရံၣ်နံၤဧါ ကဆ့ဧါ မ့ၢ်ရခၢၣ်ဧါ မ့ၢ်ယိၤဒိၣ်ဧါ မ့ၢ်ယိၤဆံးဧါသ့ၣ်ညါဘၣ် ကိးဖုဒဲး အတၢ်ပညိၣ်ကွၢ်စိမ့ၢ်အိၣ်လၢ နေပြည်တော် ဒ်သိးသိးန့ၣ်ဒုး ယဆိကမိၣ်သးလၢ ကိးဖုဒဲး အခိၣ်မ့ၢ်လိၤလၢန့ၣ်ဒီး မ့ၢ်လဲၤလဲၤလဲၤစၢဖှိၣ်ကွံာ်သးဖဲ နေပြည်တော် န့ၣ်ဒီး အခီပညီ တၢ်ဒုးန့ၣ် ကဘၣ်ဝံၤကွံာ်ဝဲဒၣ် ဖဲဖဲန့ၣ်လီၤ. မ့မ့ၢ်ကန့ၣ်ဒုးအီၣ်လံ ကီၢ်ပယီၤဒီတဘ့ၣ် ကဲထီၣ်ဝဲဒၣ်လၢကလုာ်ဒူၣ်သ့ၣ်တဖၣ်အတၢ်လံ. ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်ဒ်သိးဒီးပဝဲဒၣ်ကညီသ့ၣ်တဖၣ်န့ၣ် ပတၢ်သူၣ်ဟူးသးဂဲၤအိၣ်ထဲန့ၣ်ယၤဒီး ပတဲတသ့ဘၣ် ကအိၣ်မ့ၢ်တသ့ၣ်ညါဘၣ်ခီ တဲတသ့စ့ၢ်ကီးဘၣ်နီၤ. မ့မ့ၢ်လၢအဂၤသ့ၣ်တဖၣ်န့ၣ်ဒုးအိၣ်တဲဝဲဒၣ် အတိာ်ပာ်ဝဲဒၣ်ကန့ၣ်သပှၢ်ကတၢၢ်လီၤ. ကတပျ့ၤဝဲဒၣ်တုၤလၢ နေပြည်တော် န့ၣ်လီၤ. အဝဲအံၤမ့ၢ်ဝဲဒၣ် Manager Online အတၢ်ကစီၣ် ကွဲးဃာ်ဝဲဒၣ်ဖဲမဟါတနံၤ ဟံးန့ၢ်ဒီးပာ်ဖျါဂ့ၤတံၤသကိးသ့ၣ်တဖၣ်လၢတဂီၤညါအံၤထဲထဲအံၤလီၤ. တၢ်ဘျုး.